ဒ်ပမ့ၢ်ကစၢ်ယွၤအဖိန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, ဘျီပဒိးန့ၢ်ဘၣ်တၢ်န့ၢ်သါလၢကစၢ်ယွၤကတီၤပာ်န့ၢ်ပှၤ, တၢ်လၢပကတဲတနၤညါအံၤ, အဆိန့ၣ် ပကဖးသကိးဖဲလံာ်ယိၤဟၣ်ခိၣ် 1 ဆၢဖိ 12, လံာ်ယိၤဟၣ်ခိၣ် 1 ဆၢဖိ 12, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. ပှၤတဂၤလၢ်လၢ်လၢတူၢ်လိာ်ကစၢ်ယ့ၣ်ၡူးခရံာ်ဒီးစူၢ်က့ၤနာ်က့ၤအမံၤန့ၣ်, တၢ်ဟ့ၣ်အီၤတၢ်စိတၢ်ကမီၤလၢကကဲထီၣ်ဘၣ်ဝဲဒၣ်ကစၢ်ယွၤအဖိ. ဘျီဒုဖဲရိမ့ၤခိၣ် 8 ဆၢဖိ 16 တုၤလၢ 17, ကစၢ်ယွၤအသးအုးဃုာ်အသးဒီးပသးလၢပမ့ၢ်ကစၢ်ယွၤအဖိန့ၣ်လီၤ. မ့ၢ်လၢပမ့ၢ်အဖိတဖၣ်အဃိ, ပကန့ၢ်သါတၢ်ဆိၣ်ဂ့ၤတဖၣ် လၢအပာ်ဃာ်ဝဲလၢပှၤဂီၢ်မုၢ်အဂီၢ်, ဒီးပကန့ၢ်သါဃုာ်ဒီးခရံာ် တၢ်လၢကစၢ်ယွၤပာ်ဃာ်လၢအဝဲအဂီၢ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်န့ၣ်, ပမ့ၢ်ဒိးဃုာ်တၢ်နးတၢ်ဖှီၣ်ဒီးခရံာ်ဒီး, ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. ဖဲဝဲဒၣ်တၢ်န့ၢ်သါ, တၢ်ထံၣ်န့ၣ်တဲဒၣ် ပကဲထီၣ်ဘၣ်အံၤကစၢ်ယွၤအဖိ, ပမ့ၢ်တူၢ်လိာ်ခရံာ်, ပှၤတဂၤလၢ်လၢ်လၢတူၢ်လိာ်ခရံာ်ဒီးစူၢ်နာ်အီၤန့ၣ်, တၢ်ဟ့ၣ်ဝဲတၢ်စိကမီၤလၢပကဲထီၣ်ဘၣ်အံၤကစၢ်ယွၤအဖိ. တၢ်လၢဖိန့ၣ်န့ၣ်, တဘျီဃီလၢနမံၤမ့ၢ်ဆီတလဲလၢဖိန့ၣ် တၢ်ခွဲးတၢ်ယာ်လီၤဆီတဘျီဃီလီၤ. ယဟ့ၣ်နၤဒိ ပှၤတဂၤမ့ၢ်ဟဲလၢယကပၤ, မ့ၢ်တဲယၤ ကိၣ်တလိၣ်န့ၣ် ယအဲၣ်ဒိးအီၣ်ညါ, မ့တမ့ၢ်တဲယၤ တၢ်တခါန့ၣ်န့ၣ် ယလီၢ်ကီညါ, computer တဖျၢၣ်န့ၣ်န့ၣ် ယလီၢ်ကီညါ, မ့တမ့ၢ်ဘၣ်ဒီး တၢ်ဂီၤတဘ့ၣ်န့ၣ် ယလီၢ်ကီညါ, မ့တမ့ၢ်ဘၣ်ဒီး သပၢၤတဖျၢၣ်န့ၣ် ယလီၢ်ကီညါ, မ့ၢ်ဟဲလၢအိၣ်လၢ ယကွၢ်မဲာ်ဒီးယတဲအီၤဒီး နမ့ၢ်လီၢ်ကီဒီးနလဲၤပှ့ၤနၤ မ့မ့ၢ်လၢပှၤမုၢ်ဆ့မုၢ်ဂီၤ မ့ၢ်ဟဲတဲလၢယကပၤ, ဘၣ်ဆၣ်ဒီး လၢအဝဲတဂၤမ့ၢ်ကဲယဖိဟဲအဒိ, မ့ၢ်ကဲယဖိဟဲလၢယကပၤလၢတဲယၤ, အဝဲတဲသီၣ်ထီၣ် ယအဲၣ်ဒိးအီၣ်ကိၣ်တလိၣ်န့ၣ်ညါ, အန့ၣ်လီၤဆီလံ, အဝဲဒၣ်တူၢ်ဘၣ်လၢအီၤ, ယကဘၣ်လဲၤပှ့ၤန့ၢ်အီၤ, ဘၣ်မနုၤဃိလဲၣ်, ဖိဒီးပှၤတၢ်ချၢန့ၣ်န့ၣ် ဖိဂၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, ဖိတဂၤန့ၣ် ပှၤတၢ်ချၢအိၣ်မၢဟဲနုာ်လီၤလၢယဒၢးပူၤ, လၢဒုလၢအဝဲဒၣ် တၢ်ဒၢပူၤန့ၣ်, ယိၤကၠီၣ်တဲၣ်ကျိာ်ကိးဝဲဒၣ် ตู้เย็น ตู้เย็น, လၢ ตู้เย็น အပူၤန့ၣ်န့ၣ် တၢ်ချံဒၢအပူၤန့ၣ်, ကွၢ်အဲၣ်ဒိးလဲၤနုာ်လီၤအိးထီၣ်ဟံးအီၣ်မတၤန့ၣ်န့ၣ်လီၤ. တၢ်ဝဲကဲယဖိအံၤ, အဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, နာ်က့အီၤဒီး လၢပှၤတၢ်ချၢတဂၤန့ၣ်န့ၣ် အိၣ်ကဟဲနုာ်လီၤဟးထီၣ်လၢယဒၢးပူၤ တန့ၢ်ဘၣ်, အဝဲကဲပှၤတၢ်ချၢ, အတဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဒ်သိး ဖိဘၣ်, ဒ်ဖိတဂၤအသိးဘၣ်. တဘျီခီန့ၣ် လၢတၢ်ခါန့ၣ်အဃိန့ၣ် ဖဲပဘါထုကဖၣ်န့ၢ်ပှၤလၢ တစူၢ်တနာ်ခရံာ်ဒံးဘၣ်န့ၣ်န့ၣ် ပဃ့တၢ်သးကညီၤ, ပဃ့ဝဲဒၣ်ပၢ်ကစၢ်ယွၤတၢ်သးကညီၤလၢအဖီခိၣ်, ဒ်သိးလၢကဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးလၢအသးကအိးထီၣ် မဲာ်ချံကအိးထီၣ်, ဝဲပမၤပမူပဒါလၢ ပလီၣ်ဖျါထီၣ်ဝဲဒၣ်တၢ်အဲၣ်, ပှၤထံၣ်ဝဲဒၣ် ကစၢ်ယွၤ ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤဝံၤလၢန့ၣ် ပဃ့ဘါထုကဖၣ်တၢ်သးကညီၤလၢအဖီခိၣ်န့ၣ်, ဘၣ်မနုၤဃိလဲၣ်, ပမ့ၢ်ဃ့လၢတၢ်သးကညီၤလၢ နသကိးနၤဖီခိၣ်လဲၤကူန့ၣ်, နတၢ်အိၣ်မူတၢ်အဲၣ်မ့ၢ်တအိၣ်ဘၣ်, နတၢ်အိၣ်မူမ့ၢ်အိၣ်ထဲလီၤ, တၢ်အ့ၣ်လိာ်ဆိးက့အီၤဒီး အသးတအိးထီၣ်ဘၣ်, အသးပံာ်လံ, အဝဲကွၢ်နၤတထံၣ်တၢ်လီၤဆီ တထံၣ်ကစၢ်ယွၤလၢနတၢ်အိၣ်မူပူၤဘၣ်. အဃိန့ၣ် ပမၤပမူပဒါ ဒီးပဘါထုကဖၣ်လၢတၢ်သးကညီၤလၢ ပှၤတစူၢ်တနာ်ခရံာ်ဒံးဘၣ်တဂၤန့ၣ် အဂီၢ်ယန့ၣ်သ့. အလီၢ်ဒ်သိး နဟဲက့ၤကိးဝဲဒၣ်နဖိ ဟဲက့ၤကိးဝဲဒၣ်သကိးတဂၤလၢဒၢးပူၤ, လၢ နဒုးအီၣ်ဝဲဒၣ်နဖိ ice cream တလိၣ်ကိၣ်တလိၣ်, ဘျီဒုး နဖိဂၤန့ၣ် တဲနၤ ပၢ် ပၢ်, ဒုးအီၣ်ဃုာ်ဒီးယသကိးတဂၤအံၤန့ၣ်ဧါ. ခီဖျိလၢနဖိဃ့အဃိန့ၣ်န့ၣ် နဒုးအီၣ်ဃုာ်ဒီးအသကိး ခီဖျိလၢနဖိဃ့ဝဲဒၣ် တၢ်သးကညီၤန့ၢ်လၢအသကိးန့ၣ်အဂီၢ်. နီၢ်ကီၢ်န့ၣ် နသးအိၣ်လၢနဒုးအီၣ်နဖိလီၤ ကိၣ်တလိၣ်န့ၣ်, တၢ်နဖိန့ၣ်နုာ်လီၤဟးထီၣ်ဟဲက့ၤနုာ်ဒၢးပူၤသ့, နအီၤဒီး ခီဖျိနဖိတဲ ပၢ် တုၤအီၤယသကိးန့ၣ်ယၤ ပှ့ၤအီၣ်စၢၤဃုာ်ဒီးယသကိး တခွးန့ၣ်ယၤ, နဲထုးထီၣ်ဃုာ်, အဃိန့ၣ် အမၤသးယကန့ၣ် ဖဲပၢ်တဖိန့ၣ်န့ၣ် တၢ်ခွဲး တုၤလၢနကဲထီၣ်ဝဲဒၣ် ကစၢ်ယွၤဖိလံၤန့ၣ်န့ၣ် တၢ်ခွဲးတၢ်ယာ်လီၤဆီ, နဒိးန့ၢ်ဘၣ် နအိၣ်လၢ position လီၤဆီန့ၢ်ဒံးပှၤလၢတကဲကစၢ်ယွၤအဖိဘၣ်. လီၤဆီလိာ်သးယန့ၣ် တၢ်တၢတမံၤလၢအကဘၣ်နုာ်လၢပပူၤ, ကဘၣ်ပၢၢ်ထီၣ်ဒီးကဘၣ်မူလၢပပူၤဒီး ပကဘၣ်ထံၣ်ဝဲဒၣ်ပပၢ်ကစၢ်ယွၤန့ၣ်, ပဒိးန့ၢ်တၢ်န့ၢ်လၢပပၢ်ကစၢ်ယွၤအိၣ်ခီဖျိလၢတၢ်နာ်, ဒီးတၢ်နာ်န့ၣ် ဟဲလၢတၢ်နၢ်ဟူ ဒီးတၢ် ပကဘၣ်ဆီတလဲမၤသီထီၣ်အံၤပတၢ်ဆိကမိၣ်, မၤသီထီၣ်ပတၢ်ဆိကမိၣ် လၢအဝဲဒၣ်လိၤလိာ်သးဒီးကစၢ်ယွၤကလုၢ်ကထါ, ဒီးအါန့ၢ်န့ၣ်န့ၣ် ယအဲၣ်ဒိးတဲနၢ်ပၢၢ်နၤကဲ ပၢ်တဂၤန့ၣ် ဒ်ပၢ်တဂၤန့ၣ်န့ၣ် နကွၢ်ပၢ်တဂၤဒ်သိးလၢဟီၣ်ခိၣ်ချၢအံၤန့ၣ်, တၢ်လၢအိၣ်လၢအပူၤန့ၣ် အဝဲထီဘိန့ၣ် အကကွၢ်အဖိန့ၣ်န့ၣ် မ့ၢ်အကအီၣ်အီဘၣ်ဧါ, မ့ၢ်အကူကၤကကလၢၤဧါ, အဆ့ကၤအိၣ်ဧါ, အလုၢ်ဘၣ်ထံဧါ, အအီဘၣ်ထံဧါ, အလဲၤထီၣ်ကၠိန့ၣ် အသမူသကိးရ့ဒီးမုာ်ဧါ, ကလဲၤဖီၣ်ဘၣ်မ့ၣ်အူ, ကလီၤလၢဃီကလီၤတဲာ် ပၢ်လၢဟီၣ်ခိၣ်ချၢန့ၣ်န့ၣ်, ပၢ်လၢဟီၣ်ခိၣ်ချၢမးန့ၣ်န့ၣ် တၢ်ပာ်သးမ့ၢ်အိၣ်ထဲထဲန့ၣ်, ပၢ်လၢမူခိၣ်န့ၣ်န့ၣ် အဝဲဒၣ် အတၢ်ပာ်သးကအိၣ်ထဲထဲလဲၣ်. အဝဲကွၢ်လီၤပှၤ, ဖဲဖဲန့ၣ်တဲဝဲ ယကဖးဘျီဒီး ယိၤဟၣ်ခိၣ် 1 ဆၢဖိ 12, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ခီပညီ ပှၤတဂၤလၢ်လၢ်လၢတူၢ်လိာ်ကစၢ်ယ့ၣ်ၡူးခရံာ်, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. ကျဲတဘိလၢနကဟဲက့ၤကဲဘၣ်ကစၢ်ယွၤအဖိ, နကဟဲက့ၤကဲဘၣ်ကစၢ်ယွၤအဖိန့ၣ်န့ၣ် တၢ်ကိးနၤလၢကစၢ်ယွၤအဖိ ဟဲက့ၤနုာ်အိၣ်ဘၣ်လၢကစၢ်ဟံၣ်ဖိဃီဖိပူၤန့ၣ် ထဲကစၢ်ယ့ၣ်ၡူးခရံာ်လီၤ. နဘၣ်တူၢ်လိာ်ကစၢ်ယ့ၣ်ၡူးခရံာ် ဒီးစူၢ်က့ၤနာ်က့ၤအီၤ, ဒီးတုၤလၢနကဲထီၣ်ကစၢ်ယွၤအဖိလံဘျီဒ်န့ၣ်န့ၣ် အဝဲဒၣ် နတဘၣ်ထံၣ်လီၤနသးဒ်သိးလၢပှၤ ပတဲလဲၣ် ပှၤဃ့အီၣ်တၢ်လၢကျဲကပၤ, ကန့ၣ်တမ့ၢ်ဘၣ်. နဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, နဘၣ်သ့ၣ်ညါတၢ်မ့ၢ်တၢ်တီဝဲန့ၣ်, ဒီး နထီဘိလီၤနနာ်လၢ နပၢ်ကစၢ်ယွၤန့ၣ် ကလုၢ်အီၣ်လုၢ်အီနၤ, ပၢ်ကစၢ်ယွၤန့ၣ် ကကွၢ်ထွဲနၤ, အကွၢ်လီၤနၤထီဘိ, တပျဲနခီၣ်တလံၤတပျၢ်ဘၣ်, တပျဲနစုလဲၤဖီၣ်ဘၣ်မ့ၣ်အူဘၣ်. ထီဘိန့ၣ် အဝဲ ဆၢမုၢ်လၢ်လၢတၢ်ဂ့ၤကတၢၢ်လၢနဂီၢ်, အကွၢ်လီၤဝဲအထံၣ်နၤ အဝဲဆၢမုၢ်လၢ်လၢ အဝဲဒၣ်အဲၣ်ဒိးဆိၣ်ဂ့ၤနၤလၢတၢ်ကိးမံၤဒဲး. တနံၤညါအံၤန့ၣ် ပကတဲဝဲဒၣ်လၢတၢ်န့ၢ်သါ, တၢ်န့ၢ်သါန့ၣ်, တၢ်န့ၢ်သါလၢဟဲလၢကစၢ်ယွၤလၢကစၢ်ယွၤကတီၤပာ်လၢပဂီၢ်တခါန့ၣ် ပၢ်ကစၢ်ယွၤ လီၢ်ကဝီၤလၢပှၤဒိးန့ၢ်ဘၣ်ကိးဂၤဒဲးလီၤ. နဆိကမိၣ်ဝဲကဲ ကစၢ်ယွၤ ပၢ်ကစၢ်ယွၤန့ၣ် ထဲလီၤအဖိခွါကစၢ်ယ့ၣ်ၡူးခရံာ်လၢအအဲၣ်ဝဲဒိၣ်ကတၢၢ်န့ၢ်တၢ်ခဲလၢာ်န့ၣ်န့ၣ် အဟ့ၣ်လီၤဝဲဒၣ်နၤနၤယၤယၤမ့ၢ်ကဲန့ၣ်န့ၣ် ကယဲၢ်တၢ်လၢအဂုၤအဂၤဒိၣ်န့ၣ်န့ၣ် အဟ့ၣ်နၤတကဲဧါ. ကနၣ်ဒီးတဘျီဒီး ပၢ်ကစၢ်ယွၤ အဖိခွါကစၢ်ယ့ၣ်ၡူးခရံာ်ထဲတဂၤဧိၤ လၢအအဲၣ်ဝဲဒိၣ်ကတၢၢ် န့ၢ်တၢ်ခဲလၢာ်ခဲဆ့ အဟ့ၣ်လီၤနၤနၤယၤယၤမ့ၢ်ကဲန့ၣ် တၢ်လၢအဂုၤအဂၤတဖၣ်န့ၣ်န့ၣ် အတအဲၣ်ဒိးဟ့ၣ်နၤယၤ အဟ့ၣ်နၤတကဲယၤ အအဲၣ်ဒိးဟ့ၣ်နၤ, အအဲၣ်ဒိးဟ့ၣ်နၤ, ဒီး ပကဒိးန့ၢ်ဘၣ်တၢ်န့ၢ်သါလၢအအိၣ်ကလဲၣ်, ပကတဲအါထီၣ်, ဖဲရိမ့ၤခိၣ် 8 ဆၢဖိ 16, 17 န့ၣ် ပဖးမုၢ်ကတဲဝဲဒၣ်, ပထံၣ်တဘျုးတီၤညါတဲဒၣ်တၢ်န့ၢ်သါ တၢ်န့ၢ်သါနီၤ, တၢ်န့ၢ်သါ, ဒီး တၢ်လၢတၢ်န့ၢ်သါန့ၣ်န့ၣ် အဝဲဒၣ်လၢကလီကလီဖဲန့ၣ် ကွဲးဒၣ်လၢ ပမ့ၢ်ဝဲဒၣ် heirs, HEIRS, ခီပညီ ပဟ့ၣ်အဒိ မိၢ်ပၢ်လၢဟီၣ်ခိၣ်ချၢအံၤနီၤ တၢ်န့ၢ်သါအိၣ်မတၤလဲၣ် ဟီၣ်ခိၣ်လီၢ်မတၤလီၢ်မတၤနီၤ ဆၢကတီၢ်ဘၣ်လၢ အဖိဘၣ်န့ၢ်ဝဲလီၤမ့ၢ်ဧါ. အဃိန့ၣ်တမံၤဃီလီၤ အန့ၣ်န့ၣ် ပမ့ၢ်ဝဲဒၣ် ပၣ်ဃုာ်ဒီးကစၢ်ယ့ၣ်ၡူးခရံာ်ဖဲအံၤ ယကဖးပျးသုဖဲ ဒီးပကန့ၢ်သါဃုာ်ဒီးခရံာ်တၢ်လၢ ကစၢ်ယွၤပာ်ဃာ်လၢအဝဲအဂီၢ်စ့ၢ်ကီးလီၤ. ပန့ၢ်သါဃုာ် တၢ်န့ၢ်သါဝဲန့ၣ်, အဃိန့ၣ် လၢခီၣ်ထံးခီၣ်ဘိလံၤလံၤန့ၣ် ကစၢ်ယွၤန့ၣ် အအဲၣ်ဒိးဆိၣ်ဂ့ၤဆိၣ်ဝါဝဲဒၣ်အဖိအလံၤ, ကယဲၢ်တၢ်လၢအဂ့ၤ, ကယဲၢ်တၢ်လၢ လီၤတုၤလၢပဆၢကတီၢ်ခဲအံၤ ကယဲၢ်တၢ်လၢစီၤအၤဘြၤဟၣ်ဒိးန့ၢ်ဘၣ်ဝဲ, တၢ်ဆိၣ်ဂ့ၤလၢစီၤအၤဘြၤဟၣ်ဒိးန့ၢ်ဘၣ်ဝဲန့ၣ်န့ၣ်, လီၤလၢပစိၤခဲအံၤန့ၣ် ကစၢ်ယွၤဘၣ်သးဝဲဒၣ်လၢပဒိးန့ၢ်ဘၣ်တၢ်ဆိၣ်ဂ့ၤဝဲန့ၣ်တမံၤဃီလီၤ. ဖဲလံာ် 1 မိၤၡ့ ခိၣ် 24 ဆၢဖိ 1 န့ၣ်, 1 မိၤၡ့ ခိၣ် 24 ဆၢဖိ 1, ခဲအံၤစီၤအၤဘြၤဟၣ်အသးပှၢ်ဒိၣ်မးလံ, ဒီးယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤလီၤ. ဒီးယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤလီၤ. တၢ်ခဲလၢာ် in every way လၢကလီၤဝါကျိာ်န့ၣ် ကစၢ်ယွၤဆိၣ်လၢတၢ်ခဲလၢာ်, တမ့ၢ်ထဲလၢကျိၣ်စ့ခါဘၣ်, လၢတၢ်အိၣ်ဆူၣ်အိၣ်ချ့, လၢအဝဲဒၣ်နီၢ်ခိနီၢ်သး, တၢ်အိၣ်ဆူၣ်အိၣ်ချ့လၢဟံၣ်ဖိဃီဖိ, တနီၤကျိၣ်စ့အိၣ်န့ၣ် ဟံၣ်ဖိဃီဖိဒီးတဘၣ်ဂီၢ်ဒိၣ်ဒိၣ်ဘၣ်, နီၤကျိၣ်စ့အိၣ်န့ၣ်အီၤဒီး အိၣ်လၢလီၢ်မံခိၣ်ဆိးက့ၤဆါဘီ, ဒီးတၢ်အိၣ်ကလုာ်ကလုာ် တနီၤန့ၣ်န့ၣ် အဝဲဒၣ် တၢ်အိၣ်ဆူၣ်အိၣ်ချ့ဂ့ၤဧါ ကျိၣ်စ့အိၣ်ဧါ ဘၣ်ဆၣ်ဒီးမံတန့ၢ်လီၤဘၣ်ဒီး တၢ်အိၣ်ကလုာ်ကလုာ် တနီၤန့ၣ်န့ၣ် သူၣ်တဂၢၢ်သးတဂၢၢ်ဘၣ်, ဆ့ၣ်နီၤခံတတုၤလီၤဘၣ်, တၢ်ဘၣ်ကိၢ်ဘၣ်ဂီၤ တၢ် ပတဲလၢခိၣ်နူာ်တရှဲဘၣ်, တၢ်မၤတံာ်တာ်လၢန့ၣ်တပာ်အိၣ်, ဘၣ်ဆၣ်တၢ်ဆိၣ်ဂ့ၤဖဲန့ၣ် ပတဲလၢကီၢ်ကပၤဒဲး တၢ်ဆိၣ်ဂ့ၤကီၢ်ကပၤဒဲး ကစၢ်ယွၤဆိၣ်ဂ့ၤအီၤ in every way ကယဲၢ်တၢ်လၢအမၤဝဲ, သုလီၢ်ကီတၢ်ဝဲန့ၣ်ဧါ, မ့မ့ၢ်ကစၢ်ယွၤန့ၣ် တလိၣ်သံကွၢ်ဘၣ်လၢ ကစၢ်ယွၤဧၢ နအဲၣ်ဒိးဆိၣ်ဂ့ၤယၤဒ်သိးစီၤအၤဘြၤဟၣ်ဧါ, တလိၣ်သံကွၢ်လၢၤဘၣ်, မ့ၢ်ကစၢ်ယွၤန့ၣ် yes မ့ၢ် လီၤတံၢ်လံအမျးယၤပှဲၤပှဲၤလံ, လၢကစၢ်ယွၤန့ၣ် ဘၣ်သးလၢအဖိလံၤန့ၣ်န့ၣ် အဝဲဒၣ်ကဒိးန့ၢ်ဘၣ်ဒၣ်တၢ်န့ၢ်သါ ပဖးမုၢ်ကန့ၣ်န့ၣ်, ကယဲၢ်တၢ်န့ၢ်သါလၢအပာ်ဃာ်န့ၢ်ပှၤ, တၢ်ဆိၣ်ဂ့ၤတမံၤဃီစီၤအၤဘြၤဟၣ်ဒိးန့ၢ်ဘၣ်န့ၣ် ပဒိးန့ၢ်ဘၣ်အီၤသ့, ဒီးပှၤနီၢ်ကတဲဝဲဒီး မ့ၢ် မ့ၢ်ယဧါ နတဲဒၣ်တခါအံၤ ကစၢ်ယွၤဘၣ်သးလၢယအိၣ်မူဖှီၣ်ဖှီၣ်ယာ်ယာ်လီၤဧါသၢ, ဒီးယအိၣ်လၢကစၢၢ်ခိၣ်ကလိကျါဒီး ယဟးထၢလီၤလၢ် ဟးဃုအီၣ်လီၤကုၢ်လၢထၢဖီဖီဝါလီၤ, ဒီးဟးအိၣ်လၢမံၤကျါပှၢ်လၢ်ကျါန့ၣ် အကဲထီၣ်သးသ့ဖဲလဲၣ်, ဘၣ်သ့ၣ်နကဆိကမိၣ်ယန့ၣ်, ဘၣ်ဆၣ်ဒီး အဝဲဒၣ် ကစၢ်ယွၤန့ၣ် နဒိးန့ၢ်တၢ်လၢအအိၣ်သ့န့ၣ် နနာ်အီၤထဲထဲန့ၣ်ဒီး ဒိးန့ၢ်အီၤတၢ်လၢအအိၣ်သ့ထဲထဲန့ၣ်လီၤ. ကစၢ်ယွၤန့ၣ် နထံၣ်အီၤ မ့ၢ်ထဲသိးဝဲဒၣ်စ့ 5 ဘးဒီး နဒိးန့ၢ်တၢ်လၢအအိၣ်ထဲသိးစ့ 5 ဘးလီၤ. နမ့ၢ်ထံၣ်န့ၢ်အီၤဒိၣ်န့ၢ်ဒံးထဲထဲန့ၣ်ဒီး နဒိးန့ၢ်တၢ်လၢအအိၣ်တုၤထဲထဲန့ၣ်, ဒီးနမ့ၢ်နာ်ယလဲၣ် နဒိးန့ၢ်တၢ်ယန့ၣ် နမ့ၢ်နာ်လၢ ကစၢ်ယွၤ ဒုးထူၣ်ဖျဲးအီၤယၤလၢဒ့ကမၣ်တန့ၢ်ဘၣ်, ဒုးထူၣ်ဖျဲးအီၤယၤလၢတၢ်ဖှီၣ်တၢ်ယာ်တန့ၢ်ဘၣ်, ဒုးထူၣ်ဖျဲးအီၤယၤလၢတၢ်အိၣ်ဆူၣ်အိၣ်ချ့တန့ၢ်ဘၣ်, ဒုးထူၣ်ဖျဲးအီၤယၤလၢဟံၣ်ဖိဃီဖိတၢ်ဂ့ၢ်ကီတန့ၢ်ဘၣ်. နမ့ၢ်နာ်လီၤကန့ၣ်ဟီဒီး နတၢ်အိၣ်မူန့ၣ်ကဆဲးလဲၤယန့ၣ်လီၤ. နနာ်ယလဲၣ်နဒိးန့ၢ်ဘၣ်ယန့ၣ်လီၤ. ဖဲဖဲဒီး ကစၢ်ယွၤကလုၢ်ကထါတတဲအီၤယန့ၣ်ဘၣ်, တဲပှၤလၢ ကစၢ်ယွၤန့ၣ် အအဲၣ်ဒိးဆိၣ်ဂ့ၤဒၣ်အဖိအလံၤ, ပကဲထီၣ်ဘၣ်ယၤဖိ, ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, တၢ်န့ၢ်သါအိၣ်ခီလီၤပာ်စၢၤပခိၣ် ဒီးဖဲ ကလၤတံခိၣ် 3 ဆၢဖိ 29 နီၤ, ကလၤတံခိၣ် 3 ဆၢဖိ 29 န့ၣ်, သုမ့ၢ်ဘၣ်ဃးဒီးခရံာ်ဒီး သုမ့ၢ်စီၤအၤဘြၤဟၣ်အစၢၤအသွဲၣ်တဖၣ်, ဒီးသုကဒိးန့ၢ်ဘၣ်တၢ်လၢကစၢ်ယွၤအၢၣ်လီၤတ့ၢ်န့ၣ်လီၤ. ဖးတဘျီဒီး သုမ့ၢ်ဘၣ်ဃးဒီးခရံာ်ဒီး သုမ့ၢ်စီၤအၤဘြၤဟၣ်အစၢၤအသွဲၣ်တဖၣ်, ဒီးသုကဒိးန့ၢ်ဘၣ်တၢ်လၢကစၢ်ယွၤအၢၣ်လီၤတ့ၢ်န့ၣ်လီၤ. တၢ်လၢကစၢ်ယွၤအၢၣ်လီၤတ့ၢ်န့ၣ်မတၤလဲၣ်. နမ့ၢ်ဖးလၢကဝီၤကျိာ်န့ၣ် ဖဲအံၤတဲဝဲဒၣ် ပမ့ၢ်ဝဲဒၣ်စီၤအၤဘြၤဟၣ်အစၢၤအသွဲၣ်, ပမ့ၢ်ဘၣ်ထွဲဒီးခရံာ်န့ၣ် လီၤတံၢ်လံ ပဘၣ်ထွဲဒီးစီၤအၤဘြၤဟၣ်အစၢၤအသွဲၣ်, ပမ့ၢ်တဘၣ်ထွဲဒီးခရံာ်ဘၣ်ဒီး ပတမ့ၢ်ဘၣ်ထွဲဒီးစီၤအၤဘြၤဟၣ်အစၢၤအသွဲၣ်ဘၣ်. အဃိန့ၣ် ကယဲၢ်ပှၤလၢ်လၢ်လၢဘၣ်ထွဲဒီးခရံာ်န့ၣ် သ့ၣ်ညါလီၤတံၢ်လၢသုမ့ၢ်ဝဲဒၣ်စီၤအၤဘြၤဟၣ်အစၢၤအသွဲၣ်, ဘၣ်မနုၤဃိလၢပဘၣ်မ့ၢ်စီၤအၤဘြၤဟၣ်အစၢၤအသွဲၣ်လဲၣ်. ဒ်သိးမတၤလဲၣ်, ဒ်သိးပကဒိးန့ၢ်ဘၣ်တၢ်လၢကစၢ်ယွၤအၢၣ်လီၤတ့ၢ်, တၢ်လၢကစၢ်ယွၤအၢၣ်လီၤတ့ၢ်ဖဲန့ၣ် လၢကလီကလီန့ၣ် တဲဒၣ်ပမ့ၢ်ဝဲဒၣ် အဝဲဒၣ် heirs, HEIRS, တၢ်လၢ HEIRS, heirs န့ၣ် ခီပညီ ပှၤတၢ်န့ၢ်သါဖိ, ပကတဲယၤန့ၣ် ပှၤတၢ်န့ၢ်သါဖိ, အဃိန့ၣ် တၢ်န့ၢ်သါ, တၢ်တမံၤဃီ တၢ်ဆိၣ်ဂ့ၤ လၢစီၤအၤဘြၤဟၣ်ဒိးန့ၢ်ဘၣ်ဝဲန့ၣ်န့ၣ် ပဒိးန့ၢ်ဘၣ်တမံၤဃီသ့, တၢ်သံကွၢ်ဒုးအိၣ်ဝဲဒၣ်လၢ နလီၢ်ကီဧါ, မၤလီၤတံၢ်ဆိလၢနလီၢ်ကီဧါ တၢ်ဆိၣ်ဂ့ၤ, မ့မ့ၢ်ကစၢ်ယွၤန့ၣ် အအဲၣ်ဒိးဆိၣ်ဂ့ၤနၤ, အတအဲၣ်ဒိးကဲ အဲၣ်ဒိးမၢနကဲတၢ်မဲာ်ဘၣ်, အဲၣ်ဒိးမၢနကဲတၢ်ခိၣ်, အတအဲၣ်ဒိးမၢနဃ့လိာ်တၢ်ဘၣ်, အဲၣ်ဒိးမၢနအိၣ် အဝဲဒၣ် တၢ်လီၢ်လၢနဟ့ၣ်လိာ်တၢ် တမ့ၢ်လၢနဃ့လိာ်တၢ်ဘၣ်. လၢ 5 မိၤၡ့အခိၣ် 28 န့ၣ် သုက့ၤဖးကဒါအံၤနီၤ, ကယဲၢ်တၢ်ဝဲန့ၣ်န့ၣ် ကစၢ်ယွၤဘၣ်သးဒၣ်လၢအဖိအလံၤအဂီၢ် ကိးဂၤဒဲးလီၤ. 5 မိၤၡ့အခိၣ် 28 နီၤ, ယကဖးဝဲတနီၤနီၤ, ဆၢဖိ တၢ ခံ သၢ လွံၢ် ယဲၢ် ဃု နွံ ဃိး နီၤ, ဘၣ်သ့ၣ်ပကဖးလီၤဝဲတုၤလၢ 14 ဧါနီၤ. သုမ့ၢ်ဆူၣ်ယွၤသုကစၢ်ယွၤဒီးတိၢ်န့ၢ်ဖံးဃာ် အဝဲအတၢ်မၤလိာ်တဖၣ် လၢယဟ့ၣ်လီၤသုတနံၤအံၤ လၢတၢ်သးတီအပူၤန့ၣ်, အဝဲကမၤဒိၣ်ထီၣ်သုအါန့ၢ်ဒံး ပှၤကလုာ်အဂၤလၢဟီၣ်ခိၣ်ချၢအံၤ တကလုာ်လၢ်လၢ်တက့ၢ်န့ၣ်လီၤ. ဆူၣ်ယွၤသုကစၢ်ယွၤ, ဒီးကယဲၢ်တၢ်ဆိၣ်ဂ့ၤတဖၣ်အံၤ ကကဲထီၣ်သုတၢ်န့ၣ်လီၤ. ယွၤကဆိၣ်ဂ့ၤသုခူၣ်ဧိၤဝ့ၢ်ဧိၤတဖၣ်, ဒီးသုစံာ်ဧိၤပှဲၤဧိၤတဖၣ်န့ၣ်လီၤ. ယွၤကဆိၣ်ဂ့ၤသုလၢဖိတဖၣ်အါအါဂီၢ်ဂီၢ်, ဒီးတၢ်မုၢ်တၢ်ဘိ, တၢ်သူတၢ်သၣ်အါအါဂီၢ်ဂီၢ်, ဒီးဂီၤဘုၣ်ဂီၤဖံး, ဒီးသိဂီၢ်မုၢ်ဂီၢ်ပၤန့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် အါလၢ ပှၤမၤစံသူအီၣ်ဖျးအီၣ်တၢ်နီၤ, မ့မ့ၢ်ခဲခဲအီၤဒုး ယွၤကဆိၣ်ဂ့ၤဝဲဒၣ် နမုၢ်ကျိၤဝဲၤကွာ်နီၤ, ကယဲၢ်တၢ်လၢနမၤ, တၢ်လၢနမၤနဖီၣ်ဒီးကမဲထီၣ်အါထီၣ်သၣ်ထီၣ်အါထီၣ်, ကယဲၢ်တၢ်ဖံးတၢ်မၤလၢနမၤဂ့ၤဂ့ၤ. အဆၢဖိ 5, ယွၤကဆိၣ်ဂ့ၤသုဘုဧိၤဟုဧိၤတဖၣ်, ဒီးတၢ်အီၣ်လၢသုကတဲာ်ကတီၤအီၤ လၢတၢ်န့ၢ်တဖၣ်န့ၣ်လီၤ. ယွၤကဆိၣ်ဂ့ၤတၢ်ကိးမံၤဒဲးလၢသုမၤအီၤန့ၣ်လီၤ. မၤတမံၤဒီးကဲထီၣ်, မၤတမံၤဒီးကဲထီၣ်, တမ့ၢ်မၤတခါဒီး ရှုံး, မၤတခါဒီးရှုံးနီၤ, တအိၣ်တီၢ်နီတမံၤ, တမ့ၢ်ယၤန့ၣ်ဘၣ်. ဆၢဖိ 7, ယွၤကမၤနၢၤကွံာ်သုဒုၣ်သုဒါတဖၣ် ဖဲအဝဲသ့ၣ်ဟဲထီၣ်ဒုးသုန့ၣ်လီၤ. အဝဲသ့ၣ်ကဟဲထီၣ်ဒုးသု ထဲလၢကျိၤကျဲသကျိၤဧိၤ, ဘၣ်ဆၣ်အဝဲသ့ၣ်ကဃ့ၢ်ကွံာ်လၢသုအိၣ်လၢကျိၤကျဲခဲလၢာ်အပူၤန့ၣ်လီၤ. ယွၤသုကစၢ်ယွၤကဆိၣ်ဂ့ၤသုတၢ်မၤ, ဒီးမၤပှဲၤသုသိၣ်ဧိၤဖီဧိၤ, ဒီးသုဘုသၣ်ဘုချံ, ဒီးအဝဲကဆိၣ်ဂ့ၤသုလၢကီၢ်လၢအဝဲဟ့ၣ်လီၤသုအပူၤန့ၣ်လီၤ. ဆၢဖိ 9, သုမ့ၢ်ဆူၣ်ယွၤသုကစၢ်ယွၤဒီးမၤကယဲၢ်တၢ်လၢအမၤလိာ်သုခဲလၢာ်န့ၣ်, အဝဲကဒုးကဲထီၣ်သုလၢအကစၢ်ဒၣ်ဝဲအပှၤဂီၢ်မုၢ်, ဒ်အဝဲအၢၣ်လီၤတ့ၢ်ဝဲအသိးန့ၣ်လီၤ. အန့ၣ်ဒီးကယဲၢ်ပှၤဂီၢ်မုၢ်ခဲလၢာ်လၢဟီၣ်ခိၣ်ချၢ ကထံၣ်လၢယွၤဃုထၢတ့ၢ်သု, ဒ်သိးသုကမ့ၢ်အကစၢ်ဒၣ်ဝဲအပှၤဂီၢ်မုၢ်, ဒီးအဝဲသ့ၣ်ကပျံၤဘၣ်သုန့ၣ်လီၤ. ဆၢဖိ 11, ယွၤကဟ့ၣ်သုလၢဖိတဖၣ်အါအါဂီၢ်ဂီၢ်, ဂီၤဘုၣ်ဂီၤဖံးအါအါဂီၢ်ဂီၢ်, ဒီးတၢ်မုၢ်တၢ်ဘိ တၢ်သူတၢ်သၣ်အါအါကလဲာ်လၢကီၢ်တဘ့ၣ်လၢ အဝဲအၢၣ်လီၤတ့ၢ်သုမိၢ်ပၢ်ဖံဖုလၢပျၢၤတဖၣ် လၢကဟ့ၣ်လီၤသုအပူၤန့ၣ်လီၤ. အဝဲဒၣ်ကဒုးစူၤလီၤတၢ်လၢအဆၢကတီၢ်ဒၣ်ဝဲအပူၤ, လၢအတၢ်ပာ်ဖှိၣ်အဟံၣ်အထူးအတီၤလၢအအိၣ်ဝဲလၢမူခိၣ်ကပိာ်လိၤန့ၣ်, ဒီးဆိၣ်ဂ့ၤသုတၢ်မၤခဲလၢာ်တုၤဒၣ်လဲာ်, သုကဒုးလိၣ်ဘၣ်တၢ်ဆူပှၤအါကလုာ်, ဘၣ်ဆၣ်သုတလိၣ်န့ၢ်တၢ်လၢအဝဲသ့ၣ်တကလုာ်ဂ့ၤတကလုာ်ဂ့ၤအအိၣ်အလီၢ်တအိၣ်ဘၣ်န့ၣ်လီၤ. ခီပညီ ပတဘၣ်ဟးဃ့လိာ်ဘၣ်ဘၣ်, ပအိၣ်ဝဲဒၣ်လၢပဘၣ်ဟ့ၣ်လိာ်ဘၣ်ညီ, ပတအိၣ်လၢဘၣ်ဟးဃ့လိာ်ဘၣ်ညီဘၣ်. ဆၢဖိ 13, ယွၤသုကစၢ်ယွၤကဒုးကဲထီၣ်သုလၢပှၤခိၣ်ပှၤနၢ်လၢပှၤကလုာ်တဖၣ်အဖီခိၣ်, ဒီးတမ့ၢ်ဘၣ်ပှၤတဖုလၢအပိာ်ပှၤခံဘၣ်န့ၣ်လီၤ. နကကဲတၢ်ခိၣ် နတကဲတၢ်မဲာ်ဘၣ်နီၤ. ဘၣ်သ့ၣ် ယဖျိကၠိတထီဘၣ်, ယဟဲအိၣ်လၢကီၢ်ချၢ ယတဲကလီကလီတဘၣ်, ဘၣ်ဆၣ်ဒီး တဘၣ်သးပ့ၤနီၣ်ဂ့ၤ နကဲကစၢ်ယွၤဖိ နမ့ၢ်ဆူၣ်ယွၤ, လဲၤတၢ်ဒီးယွၤ, ဒိကနၣ်ယွၤန့ၣ် ကစၢ်ယွၤတပာ်နၤလၢတၢ်မဲာ်နီတဘျီဘၣ်, ကစၢ်ယွၤပာ်နၤလၢတၢ်ခိၣ်. သုမ့ၢ်ဆူၣ်ကယဲၢ်အဝဲအတၢ်မၤလိာ်တဖၣ်လၢယဟ့ၣ်လီၤသုတနံၤအံၤ, လၢတၢ်သးတီန့ၣ် ထီဘိသုကဘီၣ်ထီၣ်ညီထီၣ်, ဒီးတဆံးလီၤစှၤလီၤနီတစုဘၣ်န့ၣ်လီၤ. ဘၣ်ဆၣ်သုတဘၣ်လဲၤကပာ်ကွံာ်အီၤလၢကျဲနီတဘိမ့ၢ်ဂ့ၤ, ဘူၣ်ထီၣ်ဘါထီၣ်ဒီးမၤကစၢ်အဂၤတဖၣ်အတၢ်မၤတဂ့ၤနီတစုဘၣ်. တၢ်ဝဲအံၤန့ၣ် ကစၢ်ယွၤ နမ့ၢ်ဖးန့ၣ် ကစၢ်ယွၤအဲၣ်ဒိးဆိၣ်ဂ့ၤ, ကစၢ်ယွၤအဲၣ်ဒိးဆိၣ်ဂ့ၤအဖိအလံၤလဲၤလဲၤလီၤနီၤ. ယဖးဘၣ်သု, သုကက့ၤဖးကဒါအံၤနီၤ, ဖဲလံာ် 5 မိၤၡ့အခိၣ် 28 န့ၣ် ဖးအီၤဒီးရူးအီၤ, ရူးအီၤဒီးမူထီၣ်လၢပပူၤ, ခဲကဲပကဟဲက့ၤကဒါအံၤလၢ တၢ်ဆိၣ်ဂ့ၤသ့ၣ်တဖၣ် ယဖးထီၣ်ပၠးမုၢ်ကလံၤ, တၢ်လၢကစၢ်အဲၣ်ဒိးဆိၣ်ဂ့ၤပှၤအိၣ်မတၤမတၤမတၤ, ဒီးတၢ်ဆိၣ် ကယဲၢ်တၢ်ဆိၣ်ဂ့ၤဝဲန့ၣ်န့ၣ် ပလီၢ်ကီယၤ တၢ်သံကွၢ်လၢအဝဲဒၣ်န့ၣ်, ကစၢ်ယွၤလၢအဲၣ်ဒိးဆိၣ်ဂ့ၤပှၤ, ဘၣ်ဆၣ်လၢနၤနၤယၤအီၤဒီးပလီၢ်ကီယၤ, ပလီၢ်ကီဒၣ်တၢ်န့ၢ်သါဝဲအံၤ, ခဲန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလံလၢကစၢ်ယွၤအဖိ, မ့မ့ၢ်လၢပှၤတၢ်ချၢတမ့ၢ်ကစၢ်ယွၤဖိဘၣ်ဒိဒီး တၢ်ခွဲးတၢ်ယာ်တအိၣ်ဘၣ်လၢတၢ်န့ၢ်သါဝဲ, ဘၣ်ဆၣ်နၤနၤယၤယၤန့ၣ် ပခီဖျိလၢပတူၢ်လိာ်ခရံာ်အဃိန့ၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢကဲထီၣ်ဘၣ်ကစၢ်ယွၤအဖိ, တၢ်ကိးဘၣ်လၢကစၢ်ယွၤအဖိ, တၢ်န့ၢ်သါလၢကစၢ်ယွၤကတီၤပာ်ခီလီၤပာ်စၢၤပခိၣ်, ပဘၣ်ထွဲဒီးခရံာ်အဃိန့ၣ် ပဘၣ်ထွဲဒီးစီၤအၤဘြၤဟၣ်အစၢၤအသွဲၣ်, အဃိန့ၣ် တၢ်ဆိၣ်ဂ့ၤတမံၤဃီဝဲန့ၣ်န့ၣ် အဝဲ အိၣ်ပာ်စၢၤလၢပဂီၢ်လံ. တၢ်သံကွၢ်လၢနၤနၤယၤယၤဟီဒီး ပလီၢ်ကီယၤ, တၢ်ဆိၣ်ဂ့ၤတမံၤဃီ လၢစီၤအၤဘြၤဟၣ်ဒိးန့ၢ်ဘၣ်ဝဲန့ၣ်, အဃိန့ၣ် မ့မ့ၢ်ကန့ၣ်န့ၣ် တၢ်ဆိၣ်ဂ့ၤတခါအံၤန့ၣ် ခဲပသ့ၣ်ညါလီၤတံၢ်လံ ကစၢ်ယွၤန့ၣ်န့ၣ် အအဲၣ်ဒိးဆိၣ်ဂ့ၤပှၤ ဒီးတၢ်ဆိၣ်ဂ့ၤခါအံၤန့ၣ် ပဘၣ်က့ၤဃိထံလၢ အခီၣ်ထံးလၢစီၤအၤဘြၤဟၣ် ဖဲန့ၣ်ခါန့ၣ်န့ၣ် အမၤသးဒ်လဲၣ်. တၢ်ဆိၣ်ဂ့ၤတမံၤဃီလၢ ဖဲဖဲအံၤ ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်ဖဲတဲဒၣ် ယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤဝဲခဲလၢာ်အပူၤ ဘၣ်မနုၤလၢစီၤအၤဘြၤဟၣ်ဒိးန့ၢ်တၢ်ဆိၣ်ဂ့ၤတခါအံၤလဲၣ်. တၢ်ဆိၣ်ဂ့ၤတခါအံၤန့ၣ် ပက့ၤကွၢ်လၢအခီၣ်ထံးခီၣ်ဘိ ဒ်သိးပကနၢ်ပၢၢ်လီၤတံၢ်ဖဲ 1 မိၤၡ့ခိၣ် 17 ဆၢဖိ 1 တုၤလၢ 4, 1 မိၤၡ့ခိၣ် 17 ဆၢဖိ 1 တုၤလၢ 4, ဖဲစီၤအၤဘြၤအသးအိၣ်ဝဲ 99 နံၣ်န့ၣ်လီၤ. ယွၤလီၣ်ဖျါထီၣ်အသးလၢအီၤဒီးစံးဘၣ်အီၤ, ယမ့ၢ်သ့တၢ်လၢာ်ကစၢ်ယွၤလီၤ. ဆူၣ်ယၤ ဒီးမၤတၢ်အဘၣ်တဘိယူၢ်ဃီတက့ၢ်. ယကမၤယတၢ်အၢၣ်လီၤအီလီၤဒီးနၤ, ဒီးဟ့ၣ်လီၤနၤလၢနစၢၤနသွဲၣ်အါအါဂီၢ်ဂီၢ်န့ၣ်လီၤ. စီၤအၤဘြၤတီၤလီၤကဒွံကျိာ် ဒီးကြၤလီၤအမဲာ်လၢဟီၣ်ခိၣ်ဒီး ကစၢ်ယွၤစံးဘၣ်အီၤ, ယမၤတၢ်အၢၣ်လီၤအီလီၤအံၤဒီးနၤလီၤ. ယအၢၣ်လီၤတၢ်လၢနကကဲထီၣ်ပှၤအါကလုာ် အတၢ်လီၤစၢၤလီၤသွဲၣ်အပၢ်ဖးဒိၣ်လၢပျၢၤန့ၣ်လီၤ. မ့ၢ်တဲလၢအဂၤတဖျၢၣ်ဒီး ကဲထီၣ်က့ၤဒီးတၢ်ဆိၣ်ဂ့ၤလၢအဝဲဒၣ်ပှၤဂၤအဂီၢ် ဖဲန့ၣ် ဖဲအဆၢဖိ 4 န့ၣ် တဲဒၣ် ယမၤတၢ်အၢၣ်လီၤအီလီၤအံၤဒီးနၤလီၤ ကစၢ်ယွၤတဲအီၤ. လၢကလီကလီန့ၣ် တဲဒၣ် as for me မ့မ့ၢ်လၢယၤဒုန့ၣ် ကစၢ်ယွၤတဲဒၣ် မ့မ့ၢ်လၢယၤဒုန့ၣ် as for me မ့မ့ၢ်လၢယၤဒုန့ၣ် this is my covenant with you မ့မ့ၢ်လၢယၤဒုန့ၣ် တၢ်ဝဲလီၤ ယတၢ်အၢၣ်လီၤဒီးနၤ. အခီပညီလဲၣ်, အခီပညီန့ၣ်န့ၣ် တၢ်န့ၢ်သါ အဝဲအံၤန့ၣ် ကစၢ်ယွၤတဲဒၣ် မ့မ့ၢ်လၢယၤဒုဒု တၢ်ဝဲအံၤလီၤ ယအဲၣ်ဒိးဆိၣ်ဂ့ၤနၤ, ယကမၤ, ယမၤလံ, ယ sign လီၤယမံၤလံ. တၢ်လၢတၢ်အၢၣ်လီၤအီလီၤန့ၣ် ပှၤခံဂၤကဘၣ်အၢၣ်လီၤ. အဝဲဒၣ် မ့ၢ်ယဲတပာ်ဒုယမၤ, လၢနဲတပာ်နလီၢ်ကီယၤ နလီၢ်ကီယၤ, ကစၢ်ယွၤသံကွၢ်နၤက့ၤ, မ့မ့ၢ်လၢယၤဒုန့ၣ် တၢ်ဆိၣ်ဂ့ၤတမံၤဃီလၢစီၤအၤဘြၤဟၣ်ဒိးန့ၢ်ဘၣ်န့ၣ် ပဟဲက့ၤမၤလိဘ့ၣ်, ကစၢ်ယွၤတဲ as for me မ့မ့ၢ်လၢယၤဒုန့ၣ်န့ၣ် လီၤတံၢ်လံ, ယမၤလံ, ယကမၤ, ယမၤလံ, လၢနၤဟီ, ဖဲကစၢ်ယွၤတဲဝဲ ဆူညါဒီးမၤတၢ်အဘၣ်တဘိယူၢ်ဃီ, မ့မ့ၢ်လၢကိၤလၤဝါကျိာ်န့ၣ် ယကဖးဖဲနီၤ တဲဝဲဒၣ် walk before me faithfully and be blameless. တၢ်ထံၣ်န့ၣ် တဲဒၣ် walk before me ဟးလၢယမဲာ်ညါ လဲၤတၢ်လၢယမဲာ်ညါ, sorry တမ့ၢ်လဲၤတၢ်ယမဲာ်ညါ ခီပညီ လဲၤတၢ်ဒ်သိးလၢယအိၣ်လၢနမဲာ်ညါယဲန့ၣ်, ခီပညီ ပအိၣ်မူခံဆံလၢပှဲၤပှဲၤန့ၣ် ပအိၣ်မူဒ်သိးကစၢ်ယွၤအိၣ်လၢပမဲာ်ညါယဲ, မၤခူသူၣ်ခူလံာ်တၢ်တဘူၣ်နီတမံၤဘၣ်. ဘျီဒုး ခံထံၣ်န့ၣ် တဲဒၣ် be blameless, တၢ်လၢ blameless န့ၣ် နကဃုဘၣ်တၢ်ကမၣ်န့ၣ် ဖးကီညါပှၤန့ၣ်, နကဃုဘၣ်တၢ်ကမၣ်လၢ ခိးကွၢ်ထဲ မ့ၢ်ဟဲမၤတၢ်ကစဲးခံ တသီသီယါ, ခိးလဲၤကူၣ် ခိးလဲၤကူၣ် ဟဲမၤတၢ်စဲးခံနီတဘျီဘၣ်, ခိးနၢ်ဝဲထဲပှၤန့ၣ် မ့ၢ်ကတဲအီၤ အတၢ်မၤခိၣ်ဂ့ၢ်ဘျီဘျီယါ, ဃုတၢ်ကမၣ်ဖးကီ, blameless, ဒီး ဖဲဖဲန့ၣ် အိၣ်လၢပဘၣ်ဃုထၢနီၤ ကစၢ်ယွၤတဲဒၣ် as for me မ့မ့ၢ်လၢယၤဒုး ယမၤလံ ယကမၤလီၤ ယဆဲးလီၤယမံၤလံ, တၢ်ဝဲအံၤလီၤ မ့ၢ်ယတၢ်အၢၣ်လီၤအီလီၤ my covenant, တၢ်လၢတၢ်အၢၣ်လီၤအီလီၤန့ၣ် ပှၤအၢၣ်လီၤလီၤတၢ်တပာ်သ့ဘၣ် ခံဂၤကဘၣ် sign ထီလီၤအမံၤ, ကဘၣ်ဆဲးလီၤအမံၤ, အဝဲဂၤ okay ယကမၤတၢ်တခါအံၤ နဂၤတဲ okay မ့ၢ်န့ၣ် ယကမၤတၢ်လၢပဆဲးလီၤမံၤ, ကစၢ်ယွၤတဲဒၣ် မ့မ့ၢ်သးဒုး သးအဲၣ်ဒိးဆိၣ်ဂ့ၤနၤ တၢ်န့ၢ်သးဒ်သးလီၢ်ကီ လၢနကန့ၢ်ဘၣ်ခဲလၢာ်ခဲဆ့လီၤ. ဘၣ်ဆၣ် အဝဲအံၤလီၤ မ့မ့ၢ်ယၤဒ်န့ၣ်န့ၣ် ယကမၤလီၤ. နလၢနဟီနလီၢ်ကီယၤ, နလီၢ်ကီတဲတဲလဲၣ်. ဒီး as for me မ့မ့ၢ်လၢယၤဒ်န့ၣ်န့ၣ် ယကမၤလီၤ. ဒီးတၢ်လၢ as for me န့ၣ် လၢလံာ်စီဆှံပူၤန့ၣ် ဘၣ်သ့ၣ်သ့ၣ်ပထံၣ်နီၢ်ကစၢ်တီၤလီၤ. မ့မ့ၢ်လၢယၤဒုး as for me မ့မ့ၢ်လၢယၤ as for me ခီပညီန့ၣ် as for me န့ၣ် ပထံၣ်နီၢ်လီၤကစၢ်တီၤလီၤ. အိၣ်ဒံးတတီၤဖဲစီၤယိၤၡူ, ပကွၢ် ဖဲယိၤၡူအခိၣ် 24, ဆၢဖိ 14 တုၤလၢ 15, လၢတၢ်န့ၣ်အဃိ ပျံၤယွၤ, ဒီးမၤအတၢ်လၢတၢ်သးအိၣ် ဒီးတၢ်သးတီအပူၤတက့ၢ်. ပာ်ကွံာ်ကစၢ်တဖၣ်လၢသုမိၢ်ပၢ်ဖံဖုလၢပျၢၤ မၤတၢ်လၢထံမိၢ်ပှၢ်ဝၢ်ဘးခီ, ဒီးလၢကီၢ်အဲၤကူပတူး, ဒီးမၤယွၤအတၢ်တက့ၢ်. သုမ့ၢ်တသးအိၣ်မၤအတၢ်ဘၣ်ဒီး, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. သုကဃုထၢကစၢ်တဖၣ်လၢသုမိၢ်ပၢ်ဖံဖုလၢပျၢၤတဖၣ် မၤအတၢ်လၢထံမိၢ်ပှၢ်ဝၢ်ဘးခီ, မ့တမ့ၢ်ပှၤအၤမိၣ်ဖိလၢသုအိၣ်သုဆိးလၢအကီၢ်ပူၤအကစၢ်တဖၣ်ဧါ. မ့မ့ၢ်ယဲဒၣ်အံၤ, ဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူကတိၤဒီးပှၤအံၣ်စရ့လးဖိ, ဃုထၢသုကမၤမတၤတၢ်လဲၣ်. ဃုထၢခဲခဲအံၤ, ဃုထၢတနံၤညါအံၤ. As for me, မ့မ့ၢ်ယဲဒၣ်အံၤဒုန့ၣ်, ဒီးယပှၤဟံၣ်ဖိဃီဖိန့ၣ်, ယကမၤယွၤအတၢ်လီၤ. နက serve ဝဲဒၣ်ဖဲလဲၣ်တဂၤလဲၣ်, ဃုထၢ. မ့မ့ၢ် as for me စီၤယိၤၡူတဲ မ့မ့ၢ်ယၤဒုး ယကမၤကစၢ်ယွၤအတၢ်လီၤ. အဃိန့ၣ် က့ၤဒၣ်လၢမုၢ်ကစီၤအၤဘြၤဟၣ်, ကစၢ်ယွၤတဲအီၤ, as for me, မ့မ့ၢ်ယဲဒၣ်ဒုး, this is my covenant with you. မ့ၢ်အဝဲဒၣ် ယမၤတၢ်အၢၣ်လီၤအီလီၤအံၤဒီးနၤလီၤ. ယမၤလီၤ. အဃိန့ၣ် စးထီၣ်သံကွၢ်လၢနၤဟီဒုး နလီၢ်ကီတၢ်ဆိၣ်ဂ့ၤထဲထဲလဲၣ်. နလီၢ်ကီဝဲဒၣ်တၢ်န့ၢ်သါအံၤထဲထဲလဲၣ်. နလီၢ်ကီယၤ, စးထီၣ်ဆိလၢသံကွၢ်သးလၢတၢ်ထံၣ်န့ၣ် နလီၢ်ကီယၤ, နလီၢ်ကီဒိၣ်ထဲထဲလဲၣ်. မ့မ့ၢ်ကစၢ်ယွၤဒုး မ့မ့ၢ်သးဒုးသးကမၤလီၤ, သးမၤလံ, အဝဲဒၣ်ဆဲးလီၤသးမံၤလံ. လၢနၤဟီနကဆဲးလီၤနမံၤယၤ. ဒီးဖဲန့ၣ်ကစၢ်ယွၤတဲဝဲ လဲၤတၢ်လၢ ယကကွၢ်လၢပှၤကညီကျိာ်ဘၣ်, ဆူယၤဒီးမၤတၢ်အဘၣ်တဘိယူၢ်ဃီတက့ၢ်. မုၢ်ကပတဲလံနီၤ, လဲၤတၢ်ဒ်သိးကစၢ်ယွၤအိၣ်လၢပမဲာ်ညါ, ဘျီဒုန့ၣ် be blameless, ဃုတၢ်ကမၣ်ကီဒိၣ်မး, ဆူယၤဒီးမၤတၢ်ဘၣ်တဘိယူၢ်ဃီ လၢကစၢ်ယွၤအမဲာ်ညါတက့ၢ်. ဒီးပှၤတနီၤတဲဒၣ်အ့ စီဆှံဧၢ, နတဲတၢ်တခါအံၤဒုးဒၣ် မၤန့ၢ်ဝဲလဲၣ်. ပှၤဟီၣ်ခိၣ်ဖိမၤန့ၢ်နီတဂၤဝဲလဲၣ်. ကီတလၢ ဘၣ်ဆၣ်ဒီး နမၤန့ၢ် နဘၣ်လဲၤဒ်သိးအဝဲဒၣ် ပကတဲလၢ baby step အဝဲဒၣ်ပှၤ ဒ်သိးအဖိသၣ် ဆံးဆံးဖိတဂၤလၢန့ၣ် ခါထီၣ်ခီၣ်လၢလဲၤ တဆီတဆီတဆီလၢန့ၣ် ဒိၣ်တုာ်ခိၣ်ပှဲၤထီၣ်တဆီတဆီတဆီ စးထီၣ်ဆိလီၤလၢတဘး ခံဘး ယဲၢ်ဘး 10 တဘၣ်စးထီၣ်ဘျီဃီလၢတကလီၢ်ခံကလီၢ်သၢကလီၢ်ယၤန့ၣ်တဂ့ၤ. နမ့ၢ်စးထီၣ်ဘျီလၢ အိ ယကမၤထဲထဲလီၤ အန့ၣ်လၢ နလီၤဘှံး လၢ နဟ့ၣ်ဝံၤအဃၣ် နတၢ်လဲၤကျဲန့ၣ် နဟ့ၣ်ဝံၤအဃၣ် နဟ့ၣ်ရှူ လၢနလီၤဃံၤ ဘၣ်ဆၣ်ဒီးနစးထီၣ်ဆိလၢတသွါတခါဝံၤတခါတခါဝံၤတခါ ဟ့ တနံၤညါအံၤဒုး ယကကဲဝၤလၢဂ့ၤဒိၣ်န့ၢ်ဒံးမဟါတနံၤ, ဟ့ တနံၤညါအံၤ ယကကဲမိၢ် ယကကဲပၢ် ယလၢကဲဒိကဲတဲာ်လၢယဖိအဂ့ၤဒိၣ်န့ၢ်ဒံးလၢ မဟါတနံၤ, ယကပတြၢၤယမါအါထီၣ်, ယကသးစူၤအါထီၣ်ဒီးယဝၤ နစးထီၣ်ဆိယၤန့ၣ် လၢညါပှၤမ့ၢ်တဲ ဟဲဖီတၢ်လၢသရိာ်အခွး 10, ဟဲဖီအခွး 20, ဟ့ တၢ်တဘျီညါအံၤ ဖီလၢညီခွး 30 ဧါ, မၤဂ့ၤဒိၣ်န့ၢ်လၢမဟါတဘျီ လၢကစၢ်ယွၤတၢ်ဖံးတၢ်မၤအဂီၢ်, တနံၤညါအံၤ ယကဘၣ်လဲၤဒ့တၢ် ယကဘၣ်ရူၤလံာ်စီဆှံ ယကဘၣ်ပာ်လီၤတၢ်ကစီၣ်, ယတၢ်သူၣ်ဝံၣ်တၢ်ဆၢကတီၢ် တၢ်တမံၤမံၤ ယကမၤဂ့ၤဒိၣ်န့ၢ်ဒံးလၢမဟါ, ယတၢ်စံးတၢ်ကတိၤ ယကမၤဂ့ၤဒိၣ်န့ၢ်လၢမဟါတနံၤ, ခီပညီနလဲၤဝဲဒၣ် တသွါတသွါ ကယီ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 , လဲၤတၢ်ခီခီ, ပျဲကစၢ်ယွၤကလုၢ်ကထါသ့ဃၢၤနၤ, ဃ့ယွၤသးစီဆှံ, မၤစၢၤနၤ, ဒုးမူထီၣ်ကစၢ်ယွၤကလုၢ်ကထါလၢနပူၤ, ဒီးလဲၤတသွါတသွါ, အဒိသးလၢနတၢ်ပာ်သးဘၣ်အိၣ်ယကန့ၣ်, နတၢ်ပာ်သးမ့ၢ်အိၣ်ယကန့ၣ် ဒီးနစးထီၣ်တနံၤညါအံၤဒီးနလဲၤ, ဒီးလဲၤပျဲယွၤသးစီဆှံ ဆၢနၤဒီးလဲၤဒီးဒိၣ်တုာ်ခိၣ်ပှဲၤ လီၤဂာ်ဒိၣ်ထီၣ်ကစၢ်ယ့ၣ်ၡူးခရံာ် တသီဘၣ်တသီ တနံၤဘၣ်တနံၤ တနံၤဘၣ်တနံၤ, နတၢ်ပာ်သးဘၣ်အိၣ်ယကန့ၣ်, ဒီးအဝဲန့ၣ်လၢဒ်န့ၣ် အဝဲဒၣ် ကစၢ်ယွၤန့ၣ်န့ၣ် အဝဲ အဲၣ်ဒိးမၢနလဲၤတုၤလၢတၢ် အပညိၣ်ပာ်န့ၢ်နၤ လၢနကလဲၤတုၤဖဲန့ၣ်, ဒီးအဝဲ နမ့ၢ်ကဲပှၤလၢ တၢ်ပာ်သးအိၣ်ယကန့ၣ်, နလီၤစးထီၣ်ဆိလၢ နလီၢ်ကီယၤ, ဒီးနအဲၣ်ဒိးစးထီၣ်တနံၤညါအံၤ နကပာ်လီၤနသးယကန့ၣ်လီၤ. လၢပူၤယတပာ်တၢ်ဆံဆဲပူၤ ယကစးထီၣ်ပာ်ယတၢ်ဆံဆဲပူၤ, လၢပူၤယတဟ့ၣ်ပှၤဖှီၣ်ယာ်ဖိနီတဘျီဘၣ်. အိ ကစၢ်ယွၤကလုၢ်ကထါတဲဒၣ်တၢ်ဘူၣ်တၢ်ဘါလၢ ကစၢ်ယွၤတူၢ်လိာ်ဝဲန့ၣ် မ့ၢ်ဒၣ်တၢ်လဲၤဟးအိၣ်သကိးဖိၣ်ဃဲမုၣ်ကမဲအီၤ, မ့ၢ်ကန့ၣ်ဒုး အရှဲလီၤမ့ၢ်န့ၣ်နီၤ, တလိၣ်ဘၣ်နၢ်ပၢၢ်ဒိၣ်ဒိၣ် နၢ်ပၢၢ်ယိာ်ယိာ်, ခီပညီယိာ်ယိာ်လဲၣ်လဲၣ်ဘၣ်ဒီး ကစၢ်ယွၤတဲယၤန့ၣ်ဒီး လံာ်စီဆှံပူၤတဲယၤန့ၣ်ဒီး ကန့ၣ်, အမ့ၢ်ကန့ၣ် ယကစးထီၣ်ကွၢ်ယတၢ်သူကျိၣ်သူစ့, လၢပူၤကွံာ်ယဟးအီၣ်ဒၣ် မ့ၢ်လၢတပီၢ်ဒီး ဘၣ်သ့ၣ်အီၣ်ယတၢ် 60 ဧါ 70 ဧါ, အဝဲ 40 အီၤဒီး ပာ်လီၤဆီလၢဖိၣ်ဃဲမုၣ်ကမဲ, အီၣ်စှၤလီၤယတၢ်လၢတၢ်ချၢဧါ. အဃိန့ၣ် ပလဲၤတၢ် ပဘၣ်လဲၤဒၣ်တသွါတသွါ ပတၢ်ပာ်သးဘၣ် အစးထီၣ်ဆိလၢနသးတခါန့ၣ်, နသးတခါန့ၣ်န့ၣ် နအဲၣ်ဒိးစးထီၣ် နမ့ၢ်တၢ်ခံသၢဘြူၤ ယလၢပှဲၤလံ, ပှၤဃုတၢ်မၤတအိၣ်နီတမံၤဘၣ်, တမ့ၢ်ယၤန့ၣ်ဘၣ်. စးထီၣ်လဲၤ တဆီတဆီတဆီ, နကဲမိၢ်ပၢ်လၢဂ့ၤဒိၣ်ထီၣ် နကသူၣ်တၢ်ဆၢကတီၢ်ဒီးဖိလံၤအါထီၣ်လၢ အဝဲဒၣ် Saturday Sunday နကဘါစၢၤနဖိတၢ်လၢဒၢးလၢဟါလီၤခီ ဟါလီၤခီ, နတဆိၣ်တၢ်လၢဒၢးပူၤလၢၤဘၣ်, မ့ၢ်ဘၣ်နဖိဆိၣ်တၢ်က့ၤ, မ့ၢ်ဧါ. အဃိန့ၣ်န့ၣ် စးထီၣ်သးလၢ နလီၢ်ကီယၤ, ကစၢ်ယွၤတၢ်န့ၢ်သါဝဲ, မ့ၢ်ကစၢ်ယွၤတၢ်မ့မ့ၢ်သါဒုး သးမၤလံ, သးအဲၣ်ဒိးဆိၣ်ဂ့ၤနၤ, သးအဲၣ်ဒိးဟ့ၣ်နၤလၢလၢာ်ဆ့ဆ့လီၤ. တၢ်န့ၢ်သါန့ၣ် ဘၣ်သးဝဲဒၣ်လၢပဒိးန့ၢ်ဘၣ်လၢလၢာ်ဆ့ဆ့, ဘၣ်ဆၣ်လၢနၤန့ၣ်ယၤဒီးပလီၢ်ကီထဲထဲလဲၣ်. တၢ်သံကွၢ်အိၣ်ဝဲဒၣ်လၢပဂီၢ်ဒ်န့ၣ်, ဖဲလီၢ်ခံကတၢၢ်န့ၣ် ယအဲၣ်ဒိးဖးဖဲ 2 မိၤၡ့အခိၣ် 23, 2 မိၤၡ့အခိၣ် 23 ဆၢဖိ 25, သုမ့ၢ်ဘူၣ်ထီၣ်ဘါထီၣ်ယၤ, ယွၤ, သုကစၢ်ယွၤဒီး, ယကဆိၣ်ဂ့ၤသုလၢတၢ်အီၣ်တၢ်အီ, ဒီးထံ, ဒီးသုးယံၤကွံာ်ကယဲၢ်သုတၢ်ဆူးတၢ်ဆါခဲလၢာ်လီၤ. ဖးဘျီဒီး, သုမ့ၢ်ဘူၣ်ထီၣ်ဘါထီၣ်ယၤ, ယွၤသုကစၢ်ယွၤဒီး, ယကဆိၣ်ဂ့ၤသုလၢတၢ်အီၣ်တၢ်အီဒီးထံ, ဒီးသုးယံၤကွံာ်ကယဲၢ်သုတၢ်ဆူးတၢ်ဆါခဲလၢာ်လီၤ. လၢအံၤန့ၣ်တဲဒၣ် I will take away sickness, ယကထုးဝံၤတၢ်ဆူးတၢ်ဆါ လၢနတၢ်အိၣ်မူပူၤ, ဖဲတဲဒၣ်ယကသုးယံၤဝံၤ တၢ်ဆူးတၢ်ဆါခဲလၢာ်လီၤ. တနံၤညါတဲဘၣ်ပှဲၤလီၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု, ပှၤဒိကနၣ်တၢ်ဖိကိးဂၤဒဲး.